လၢထံချၢကီၢ်ချၢန့ၣ် အဝဲဆှၢဃီၤဝဲဒၣ်တၢ်တိစၢၤမၤစၢၤလၢယအိၣ်လၢ ကစၢ်သူၣ်ယၤခိၣ် လၢပူၤကွံာ် ဒီးမၤတ့ၢ်တၢ်လၢပပှၤကလုာ်အဂီၢ်နီၤ, ဒီးပသ့ၣ်ညါလၢ အဝဲန့ၣ်ပှၤအဲၣ်အီၤဒီထံဒီကီၢ်လီၤ. ဒီးပှၤမ့ၢ်လုၢ်ဒိၣ်ပှၤန့ၣ် ဟဲဟီၣ်ဘၣ်ယၤလၢဖိန့ၣ်တစှၤဘၣ်, ဒီးဒ်လဲၣ်ဂ့ၤဒ်လဲၣ်ဂ့ၤဒီး အန့ၣ်န့ၣ် ပညါန့ၣ် ပကပာ်ဖျါက့ၤ ပဒီပုၢ်ဝဲၢ်လၢထံချၢကီၢ်ချၢအတၢ်သူၣ်အိၣ်သးအိၣ်နီၤ, ဒီးပကဟ့ၣ်လီၤက့ၤဝဲဒၣ်လၢကစၢ်သူၣ်ယၤခိၣ် ဒီးထီၣ်သီတဂၤစုပူၤလၢကလဲၤဟ့ၣ်န့ၢ်ပှၤ ဒီးပှၤတၢတဖုအံၤန့ၣ်န့ၣ် မ့ၢ်ဝဲဒၣ်ပှၤမၤစၢၤတၢ်လၢ Craig Community Mosque Ginsburg နီၤ, မၤစၢၤဝဲဒၣ်သုးဖိလၢ အဘၣ်ဒိလၢအလဲၤထီၣ်ဝဲဒၣ်ကၠီညါစခါန့ၣ် ခံဂၤန့ၣ် ခံဂၤ, အန့ၣ်န့ၣ်ခံဂၤန့ၣ်န့ၣ် တဂၤန့ၣ်န့ၣ် 1000 ဘးနီၤ, တၢ်မၤယကွဲးလီၤတၢ်ခါအံၤန့ၣ်န့ၣ် အကမၣ်တဲာ်လီၤဝံသးစူၤနီၤ, အန့ၣ်သုးလၢအလဲၤထီၣ်ကၠီညါစခါန့ၣ် သုးဖိလၢအဘၣ်ဒိန့ၣ်တဂၤန့ၣ်န့ၣ် အန့ၣ်န့ၣ် 1000, လၢတဂၤန့ၣ် 1000 နီၤ, န့ၣ် 1000 ဘး, ဘီန့ၣ်န့ၣ် လၢပကၠီဒုးယၤခိၣ်နီၤ, သုးခိၣ်ထူကဆှီအဂီၢ်န့ၣ်န့ၣ် ဒီးဟံၣ်ဖိဃီဖိအဂီၢ်န့ၣ်န့ၣ် မၤစၢၤတၢ်လၢ Craig Community Mosque အန့ၣ် Ginsburg နီၤ, အဝဲမၤစၢၤ 1000 ယံၤ လၢပှၤ ပကၠီဒုးယၤခိၣ်အဂီၢ်, ဘီခံဒူၣ်တဒူၣ်အံၤန့ၣ်န့ၣ် Clarks Bay နီၤ ကညီပှၤတဝၢတၢ်မၤစၢၤနီၤ, စ့နီၣ်ဂံၢ်န့ၣ် 30,000 ဘးနီၤ, ပသုးခိၣ်ထူကဆှီအဂီၢ်နီၤ, Clarks Bay နီၤ ကညီပှၤတဝၢတၢ်မၤစၢၤနီၤ, စ့နီၣ်ဂံၢ်န့ၣ် 30,000 ဘး ဘၣ်ဒီး အသီတဖျၢၣ်အံၤန့ၣ်န့ၣ် ပသရၣ်မုၣ်နါခါနီၤ, ဒီးသကိးတဖၣ်အိၣ်လၢဝ့ၢ် အန့ၣ်မ့ၢ် အန့ၣ်န့ၣ်ဝ့ၢ် ကိးလၢမံဘဲနံၤ အန့ၣ် NCUSA နီၤ, အန့ၣ်မၤစၢၤဝဲဒၣ်သုးခိၣ်ထူကဆှီဟံၣ်ဖိဃီဖိန့ၣ် 5000 ဘး, ဒီးစ့တခါန့ၣ် ဟဲခီဖျိဝဲဒၣ်လၢပသရၣ်ဒဲနံယဲၣ်, ဒိၣ်ဒဲနံယဲၣ် ဒီးဆှၢဃီၤဝဲဒၣ်စုပူၤ ဒီးအသီတခါန့ၣ်န့ၣ် သုးခိၣ်ထူကဆှီဟံၣ်ဖိဃီဖိနီၤ, စ့နီၣ်ဂံၢ်အံၤန့ၣ်န့ၣ် 3000 ဘးနီၤ, မၤစၢၤတၢ်န့ၣ်မ့ၢ်ဝဲဒၣ် Craig Sporting Goods နီၤ, KSG နီၤ, မ့ၢ်ဝဲဒၣ် လၢကီၢ်အီစထြ့လယါ, အဝဲဆှၢဃီၤဝဲဒၣ်စ့ 3000 ဘး လၢသုးခိၣ်ထူကဆှီအဂီၢ် ဒီးအသီတခါန့ၣ်န့ၣ် သုးခိၣ်ထူကဆှီဒီးအပှၤဟံၣ်ဖိနီၤ, စ့နီၣ်ဂံၢ်န့ၣ် 10,500 ဘးနီၤ, ပှၤလၢအမၤစၢၤတၢ်န့ၣ် မ့ၢ်ဝဲဒၣ် နီၢ်ထူလၢၢ်နီၤ, မၤစၢၤဒၣ် dollar 50, ကိၣ်ဖိဟဲနီၤ dollar 50, ယၤဘိၣ်မူနီၤ dollar 50, သ့လဲ 1015 ဘး, အကၣ်သးနီၤ 1000, စီၤချ့မ့နီၤ 1000, မဲရံ 50, စီၤတွံၢ်ဆှံန့ၣ် 210 နီၤ, USA ဒီးပစ့ခဲလၢာ်ခဲဆ့န့ၣ် တီခဲလၢာ်န့ၣ်မ့ၢ်ဝဲဒၣ် 10,500 ဘးန့ၣ်လီၤ. ဒီးသီတခါန့ၣ်န့ၣ် အန့ၣ် ယီၣ်ပှၤနီၤ ဖျၢၣ်ထူကရူၢ်နီၤ, အိၣ်ဝဲဒၣ်လၢ Omaha ဒီးတၢ်လီၢ်လၢအဂၤတနီၤနီၤ, NEUSA နီၤ, မၤစၢၤဝဲဒၣ်သုးခိၣ်ထူကဆှီအပှၤဟံၣ်ဖိန့ၣ် 10,000 ဘးနီၤ. ဘၣ်သီတခါကဒီးန့ၣ်န့ၣ် အန့ၣ်ဘဲ ဖးဘဲကျီၢ်နီၤ, ဒီးသကိးသ့ၣ်တဖၣ်န့ၣ် Omaha, NEUSA နီၤ, မၤစၢၤသုးခိၣ်ထူကဆှီအဟံၣ်ဖိဃီဖိနီၤ, 12,500 ဘး. ဘၣ်ဒီးဖုဖုနၤကဲနီၤ, ဒီးအပှၤဟံၣ်ဖိ, ဒီးအဒီပုၢ်, ဒီးအဒီပုၢ်ဝဲၢ်သ့ၣ်တဖၣ်န့ၣ် အိၣ်ဝဲဒၣ် Utica, New York, USA နီၤ, မၤစၢၤဝဲဒၣ် သုးခိၣ်ထူကဆှီအပှၤဟံၣ်ဖိနီၤ, 18,000 ဘးလီၤ. ဘၣ်ဒီးဖံထီၣ်ချၢ မုၢ်ဂၤထူကပီၤမိၢ် ဖံအလံၤၡါ ဒီးအပှၤဟံၣ်ဖိန့ၣ်အိၣ် ST ခီနီၤ, MN နီၤ, USA နီၤ, ပှၤမၤစၢၤဝဲဒၣ်သုးခိၣ်ထူကဆှီဟံၣ်ဖိဃီဖိန့ၣ် 4,000 ဘးနီၤ. ဘၣ်ဒီးအသီတဖျၢၣ်န့ၣ်နီၤ, ဒါထူကပီၤန့ၣ်အိၣ် Western နီၤ, Australia န့ၣ် အိၣ်ဝဲဒၣ် Australia န့ၣ် မၤစၢၤဝဲဒၣ်သုးခိၣ်ထူကဆှီဟံၣ်ဖိဃီဖိန့ၣ် 4,000 ဘး. ဘၣ်န့ၣ်နၤန့ၣ် ဟဲခီဖျိဝဲဒၣ်လၢပသရၣ်အံမူနီၤ, အိၣ်ဝဲဒၣ်လၢ USA မၤစၢၤဝဲဒၣ်, ပှၤမၤစၢၤတၢ်န့ၣ် ဒ့ဆံၣ်မိၢ်, ဖီဃံလၤမိၢ် န့ၣ်မၤစၢၤဝဲဒၣ်နီၤ, သုးခိၣ်ထူကဆှီဟံၣ်ဖိဃီဖိန့ၣ် စ့နီၣ်ဂံၢ်န့ၣ် 23,000 ဘးနီၤ. ဘၣ်ဒီးအံၤတဖျၢၣ်န့ၣ် နီၢ်ကၢၢ်ဖီနီၤ, Australia နီၤ, စ့နီၣ်ဂံၢ်န့ၣ် 9,000 ဘးနီၤ, အဝဲမၤစၢၤဝဲဒၣ် ပသုးခိၣ်ထူကဆှီ စ့တၢ်မၤစၢၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ, လၢသုဆှၢလီၤလၢယအိၣ်မ့ၢ်ဂ့ၤနီၤ, ဒီးသုဆှၢလီၤလၢပသရၣ်ဒဲနံယ့ၣ်အစုပူၤမ့ၢ်ဂ့ၤန့ၣ်, ခဲန့ၣ်ပဟ့ၣ်လီၤက့ၤဝဲဒၣ်လၢပကၠီဒုးယၤခိၣ်အသီအစုပူၤ, ဒီးအဝဲတူၢ်လိာ်က့ၤဝဲဒၣ်စ့တခါအံၤန့ၣ် ဒ်န့ၣ်လီၤ. တၢ်ဘျုး တခါန့ၣ် အဝဲ USA ဖုဟီၣ်ကဝီၤဟဲလွံၢ်ကျါန့ၣ် အန့ၣ်မ့ၢ်ဝဲဒၣ်လၢအကရူၢ်ဖိဒီးဝဲ, ဒီးမ့မ့ၢ်လၢတခါမ့ၢ်ဝဲဒၣ်လၢပတၢ်ဆၢတဲာ်အိၣ်တခါလၢ ပသုးခိၣ်သုးနၢ်ဖဲလဲၣ်ဂၤတဂ့ၤဂ့ၤ, မ့မ့ၢ်ပှၤအံၣ်ကူၣ်အံၣ်ဖး ဒ်သိးသုးခိၣ်သုးကဆှီန့ၣ် ပကပာ်အဝဲမ့ၢ်ဝဲဒၣ်ပှၤအံၣ်ကူၣ်အံၣ်ဖးလၢအရ့ဒိၣ်ကီၢ်သူလ့ၤ, ပတီၢ်ကီၢ်သူလ့ၤအကဲပှၤအံၣ်ကူၣ်အံၣ်ဖးအဃိန့ၣ် အဝဲသံန့ၣ် ပဘၣ်ဟ့ၣ်အီၤတကီၢ်န့ၣ် ယဲၢ်မၢပှၤလီၤ. ပဆၢတဲာ်လီၤန့ၣ်, ဒ်န့ၣ်အသိး ဒ်သိးဖုဖံလၢစ့ၣ် အဝဲ အမ့ၢ်ပှၤအံၣ်ကူၣ်အံၣ်ဖးသံဒီးပဟ့ၣ်စ့ၢ်ကီးယဲၢ်မၢပှၤလီၤ. အဃိန့ၣ် တၢ်တခါအံၤမ့ၢ်စ့ၢ်ကီးဝဲ ဖုကဆှီအံၣ်ကူၣ်ဖးဖိ ဒီးတခါန့ၣ် ကီၢ်နီၣ်ဝ့, ကီၢ်နီၣ်ဝ့ကတီၢ်ကီၢ်သူလ့ၤယဲၢ်မၢ ယဲၢ်ကထိ ဒီးဟီၣ်ခိၣ်လံအခါန့ၣ် ဘၣ်ပှၤတခါန့ၣ်, အဃိန့ၣ် ပစ့ခဲလၢာ်န့ၣ်, ပစ့ခဲလၢာ်ခဲဆ့န့ၣ် လၢအခါန့ၣ် သုးခိၣ်ထူကဆှီဂီၢ်အံၤ ဖုဟီၣ်ခိၣ်န့ၣ် အိၣ်တခါအံၤ ပသ့ၣ်ညါမံၤအဃိန့ၣ် ပဘၣ်မၤလီၤတံၢ်လၢပဘၣ်ဟ့ၣ်ကဒါတဘျီလီၤ. စ့တကလးန့ၣ် ပသ့ၣ်ညါမံၤအဃိန့ၣ် မ့ၢ်လီၤ အဃိန့ၣ် စ့ခဲလၢာ်ခဲဆ့န့ၣ်ဝဲဒၣ် 1,303,342 ဘးန့ၣ် ဘၣ်တုၤလၢယဲၢ်မၢ, အိၣ်တ့ၢ်ဝဲဒၣ် အိၣ်တ့ၢ်ဝဲဒၣ် 1,400,342 ဘး, အဃိန့ၣ်လၢ ယဆိကမိၣ်လၢ သရၣ်ဖိလၢဝဲဧါ, ပဆိတၢ်မၤစၢၤန့ၣ်အိၣ်ဒံး သရၣ်ဖိလၢဝဲ နဟံးသ့ၣ်ညါဖဲန့ၣ်ဘျီဃီ,